သရၣ်မုၣ်ဒဲ နစံၣ်သးလၢယိၤကီၢ်နဟ့ၣ်ဘၣ်စှၤလဲၣ်. ယဲၢ်ပီၢ်ညါ, ယဲၢ်ပီၢ်ညါ, မ့ၢ်နဟဲလၢပာ်လၢဒုးစံၣ်ခီလီလီၤနီၤ. Free လီၤလၢကသံစါလၢသရၣ်မုၣ်အစံၣ်, လံဂၤယဲၢ် မၤပ့ၢ် တမ့ၢ်စံၣ်လၢသးစံၣ်သံဂၤ, အဟးစံၣ်ကြီလီၤ, အဖီၣ်ဘၣ်, ပစံၣ်န့ၣ်အိၣ်ဒီးနံၤဒီး လၢဆၢတဲအစံၣ်, ပလူၤလၢ်ဝဲအကွဲးအကွဲးန့ၣ် အဝဲသ့ၣ်ဖီၣ်ဝဲသ့ၣ်ညါဝဲမ့ၢ်အ ထံၣ်ဒီးဃံတဘၣ်လၢတၢ်အိၣ်ထံလၢသိဒီးညါလီၤ, မ့ၢ်အီၤ, ဟဲမံပာ်လၢခံသီဒီး, ဒီးန့ၣ်ဒ်သၣ်ဒီး အဂံၢ်သူဖျိဆူၣ်ထီၣ်လံ, လီၤတံၢ်လံ, အကမ့ၢ်ဝဲဒီး ယီၤဒ့ဆါဒိၣ်ထီၣ်ဒ်သိး ယအီၣ်တၢ်မ့ၢ်အါန့ၣ်ဧါ, ယီၤဒ့ဆါဒိၣ်ထီၣ်မး, ကလံၤ ဘၣ်မၢလၢ professional တဂၤထံၣ်လီၤယဲ, မၢလၢဒ်, စီၤလၢယဖိအိၣ်န့ၣ် အကဲအၢၣ်စဲးလီၤ, လၢအံၤ, ဟဲက့ၤလၢယိၤကီၢ် လဲၤစံၣ်တၢ်လၢကျိၤလၢစ့ ဟဲဃီၤလၢ ပာ်လါဖဲအံၤန့ၣ် ပှၤ professional ခံဂၤလၢာ်လီၤ, စံၣ်အခိၣ်တဂၤ စံၣ်အခံတဂၤန့ၣ်, ဘၣ်သးစံၣ်န့ၣ်ဟဲစံၣ်ဂၤ, ဘၣ်သးစံၣ်န့ၣ် စံၣ်န့ၣ်ကွၢ်လၢ မၤဂၤ 50 ဘးလီၤ, မုၢ်တပှၢ်လီၤအံၤ, ဟါန့ၣ် မုၢ်ဆါခီဒီး ပှၤဒုးအီၣ်ညါနီၤ အီၣ်ညါန့ၣ်, ထးခိၣ်တဘ့ၣ်န့ၣ် လီၤဆီန့ၣ် မဲာ်တဲလဲဘၣ်, မ့ၢ်ဟါလီၤခီန့ၣ်ဘၣ် မ့ၢ်ဝဲစံၣ်လံ, တၢ်မုာ်ထဲအံၤ နတထံၣ်လၢတၢ်လီၤခါဃၢၤဘၣ်, မ့ၢ်က့ၤဟါလၢသုးက့ယဲၢ်ဖဲအံၤနဟူဧါ, လၢပာ်လါန့ၣ်, လၢပာ်လါဖဲအံၤန့ၣ်, ဝဲမုာ်ဘၣ်သုနီၤ, ပှၤစံၣ်တၢ်မံၤဒိၣ်ခံဂၤ, စံၣ်တၢ်မံၤဒိၣ်ဒီးလီၤတံၢ်, အဂံၢ်, စၢ်န့ၣ်